Hello ဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ်နီၤ, လါ November နီၤ, 13 သီလံနီၤ, လါ November 13 သီ 2021 နီၤ, မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ်နီၤ, Daily Karen News ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်လၢအဲၣ်ဒိးဟ့ၣ်ခီဟ့ၣ်နီၤခဲအံၤန့ၣ်နီၤ, အဆိကတၢၢ်န့ၣ်မ့ၢ်ဝဲဒၣ် ပယီၤသုးဖိသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်နီၤ ပာ်မၤဝဲအသးနီၤ, ပျိာ်လဲဝဲဒၣ်အသးဒ်သိး PDF သ့ၣ်တဖၣ်နီၤ, မၤဝဲဒၣ်နီၤ, အသးဒ်သိး PDF သ့ၣ်တဖၣ် ဒီးနုာ်လီၤသ့ဝဲဒၣ် PDF အစခန်းမ့ၢ်နီၤ, အဲၣ်ဒိးဟ့ၣ်ခီဟ့ၣ်နီၤဆိဝဲဒၣ်နီၤ တၢ်ကစီၣ်ဝဲန့ၣ်, ဒီး Myanmar Now တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်တၢ်ကစီၣ်ဝဲအံၤမ့ၢ်နီၤ, ဒီးပာ်ဖျါထီၣ်ဝဲဒၣ်ဒ်အံၤနီၤ, လၢ စကဲတဲနီၤ, ဝက်လက်မြို့ ဖဲန့ၣ်နီၤ, ထုံးဘိသဝီ ဖဲန့ၣ်အခီၣ်ထံးန့ၣ်နီၤ ပယီၤသုးသ့ၣ်တဖၣ်န့ၣ် နုာ်လီၤမၤန့ၢ်ဝဲဒၣ် PDF အစခန်းတခါနီၤ, လၢလါ November 13 သီအနံၤ ဂီၤခီ 6 နၣ်ရံၣ်ဖဲန့ၣ်နီၤ, ဒီးသ့စဲသဝီဖဲန့ၣ်န့ၣ်နီၤ, ပယီၤသုးလၢအအိၣ်ဝဲဒၣ်တၢ်လီၢ်ဖဲန့ၣ် အဂၤ 500 န့ၣ်, အဂၤ 50 နီၤ, မ့ၢ် 500 ဘၣ်, အဂၤ 50 န့ၣ်နီၤ, အဝဲသ့ၣ်န့ၣ်နီၤ, မၤန့ၢ်ဆူၣ်ဝဲဒၣ်ပှၤ motorcycle နီၤ, မော်တော်တူ 21 ခိၣ်နီၤ, မ့ၢ်ဝံၤန့ၣ်နီၤ, ဟံးန့ၢ်ဝဲဒၣ်ပှၤတူၢ်မံနီၤ, အဝဲန့ၣ်ကျိတူၢ်မံသ့ၣ်တဖၣ်, ဒီးကူကၤထီၣ်ဝဲဒၣ်ဒ်သိးပှၤကမျၢၢ်အကူကၤနီၤ, မ့ၢ်ဝံၤန့ၣ်နီၤ အဝဲသ့ၣ်န့ၣ်နီၤ, လဲၤဝဲဒၣ်လၢ PDF နီၤ, စခန်းအိၣ်တၢ်လီၢ်နီၤ, လဲၤနုာ်လီၤဒီးမၤန့ၢ်ဝဲဒၣ်နီၤ, ပှၤစခန်းနီၤ, ဒီးတဲဝဲဒၣ်အဝဲသ့ၣ်ကူကၤတၢ်ဒ်သိးပှၤကမျၢၢ်လီၤ, တကူကၤဒၣ် uniform ဘၣ်နီၤ, ဒီးတချုးဒံးအဟဲနုာ်လီၤဘၣ်န့ၣ် အခါဆိပာ်ဝဲဒၣ်နီၤ, ကျိဖးဒိၣ်နီၤ, ကျိဖးဒိၣ် အဝဲန့ၣ်ခံထံၣ်ဒၣ်ဝဲနီၤ, မ့ၢ်ဝံၤန့ၣ်နီၤ, ဟဲနုာ်လီၤဝဲဒၣ်လၢကျိသ့ၣ်တဖၣ်ဒီး နုာ်လီၤကဝီၤဃာ်ဝဲဒၣ်နီၤ, ဘၣ်ဆၣ်ဒီးနီၤ PDF လၢတၢ်လီၢ်ဖဲန့ၣ် စံၣ်ဖျိးထီၣ်ဝဲဒၣ်ချုးနီၤ, ဒီးတဲဝဲဒၣ်လၢအတဘၣ်ဒိဘၣ်ထံးဒီးအတသံဝဲဒၣ်နီတဂၤဘၣ်, အဝဲသ့ၣ်စံၣ်ဖျိးဝဲဒၣ်ချုးနီၤ, ဒီးမ့မ့ၢ်ဝဲဒၣ်ပယီၤသုးအီၤဒ်န့ၣ်နီၤ ဒွဲၣ်အူထီၣ်ဝဲဒၣ်နီၤ PDF အစခန်းဖဲန့ၣ်တဖျၢၣ်နီၤ, မ့ၢ်ဝံၤန့ၣ်နီၤ အီၣ်မူးအီၣ်ပျီၣ်ဝဲဒၣ်အသးမ့ၢ်နီၤ, ဒ်န့ၣ်အသိးလီၤနီၤ, လၢဝဲလဲၣ်အမဲာ်ညါတပၤလၢ အ့ရဝတံၣ်ထံကျိကၢၢ်နံၤတပၤနီၤ, အဝဲန့ၣ် ပယီၤသုးအသိလ့ၣ်တဖၣ်စ့ၢ်ကီးနီၤ, ခးစ့ၢ်ကီးဝဲဒၣ်နီၤ သဝီသ့ၣ်တဖၣ်န့ၣ်လၢကျိဖးဒိၣ်နီၤ, အဝဲန့ၣ်တၢ်ကစီၣ်လၢဝဲလဲၣ်ဖဲန့ၣ်ပာ်ဖျါထီၣ်ဝဲဒၣ်နီၤ, ခးလီၤဝဲဒၣ်ကျိဖးဒိၣ်န့ၣ် အထံၣ် 30 ထဲန့ၣ်ညါနီၤ, ဒီးလၢလါ October နီၤ အပူၤလံၤလံၤန့ၣ်နီၤ လၢ စကဲတဲဒၣ်ဝဲနီၤ, စကဲတဲနီၤ ဆါသးဝ့ၢ်ဖဲန့ၣ်ဒၣ်ဝဲန့ၣ်နီၤ, ပယီၤသုးသ့ၣ်တဖၣ်န့ၣ်နီၤ, အဝဲသ့ၣ်သူဝဲဒၣ်နီၤ ambulance နီၤ, သိလ့ၣ်လၢပှၤတီဆှၢဝဲဒၣ်နီၤ ပှၤဆိးက့ဆါဘီသ့ၣ်တဖၣ် ဒီးပာ်မၤဝဲဒၣ်အသးဒ်သိးအမ့ၢ်ဒၣ်ပှၤမၤစၢၤတၢ်နီၤ, မ့ၢ်ဝံၤန့ၣ်နီၤ နုာ်လီၤမၤန့ၢ်ဝဲဒၣ် PDF အစခန်းနီၤ, ဖဲန့ၣ်န့ၣ်နီၤ PDF ဒၣ်ဝဲနီၤ သံဝဲဒၣ်ခံဂၤနီၤ ဒီးဘၣ်ဒိဝဲဒၣ်တဂၤနီၤ, အဃိသတးန့ၣ်နီၤ ပယီၤသုးသ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်နီၤ ကျဲအကလုာ်ကလုာ်နီၤ လၢ ကဆီၣ်တံၢ်ဝဲဒၣ် PDF သ့ၣ်တဖၣ်မ့ၢ်ဂ့ၤနီၤ, အဃိသတးန့ၣ် ပကဘၣ်ပလီၢ်ပသးနီၤ, ဘၣ်မနုၤဃိလဲၣ်နီၤ ပယီၤသုးလၢအမ့ၢ်ဟဲပာ်လီၤတၢ်စုကဝဲၤသ့ၣ်မတၤသ့ၣ်မ့ၢ်ဂ့ၤန့ၣ်နီၤ, အဝဲန့ၣ် ပကဘၣ်ပလီၢ်သးမ့ၢ်နီၤ, ပကဘၣ်စံးကွၢ်မုၢ်နီၤ, ပကဘၣ်ကွၢ်စူၣ်ကွၢ်ကွၢ်စူၣ်အီၤနီၤ, ဘၣ်မနုၤဃိလဲၣ် အဝဲသ့ၣ်ဟဲစိာ်ဝဲဒၣ် phone သ့ၣ်မတၤသ့ၣ်, တၢ်လၢ phone သ့ၣ်မတၤသ့ၣ်န့ၣ်နီၤ ပှၤထၢနုာ်ဝဲဒၣ်နီၤ, အဝဲန့ၣ် SIM လၢပှၤ track အီၤန့ၣ် ဒ်န့ၣ်သ့ၣ်သ့စ့ၢ်ကီးနီၤ, အဃိသတးန့ၣ်နီၤ အဝဲသ့ၣ်မ့ၢ်ဟဲစိာ်အ phone သ့ၣ်မတၤသ့ၣ်န့ၣ်နီၤ ဘၣ်ဆဲးကွၢ်ဝဲဒၣ်နီၤ, ဒ်သိးထုးထီၣ်ကွံာ်အ SIM သ့ၣ်မတၤသ့ၣ်ခဲလၢာ်ခဲဆ့ ဒ်သိးပှၤ track ဝဲဒၣ် အဝဲသုးတန့ၢ်တဂ့ၤမ့ၢ်နီၤ, ဘၣ်မနုၤဃိလဲၣ်နီၤ, ဘၣ်သ့ၣ်သ့ၣ် အဝဲသ့ၣ်ကဲဝဲဒၣ်တၢ်မဲာ်ချံဒ်န့ၣ်သ့ၣ်သ့စ့ၢ်ကီးနီၤ, အဃိသတးန့ၣ်နီၤ အဝဲန့ၣ်တၢ်ကစီၣ်တခါ ဒီးဆူညါတခါန့ၣ်နီၤ ကမ့ၢ်ဝဲဒၣ်လၢ ကရံၣ်နံၣ်ကီၢ်စဲၣ်တပၤနီၤ, ကရံၣ်နံၣ်ကီၢ်စဲၣ်တပၤန့ၣ်နီၤ, ပယီၤသုးစ့ၢ်ကီးဒွဲၣ်အူထီၣ်ဝဲဒၣ်နီၤ ပှၤသဝီန့ၣ်ဒီတဖျၢၣ်ကဒီးလီၤနီၤ, အဃိသတးန့ၣ် အဝဲသ့ၣ်လဲၤန့ၣ်နီၤ လဲၤကွ့ၢ်ကွ့ၢ်ဒီးမၤဟးဂီၤတၢ်ကွ့ၢ်ကွ့ၢ်နီၤ, ဖဲခုံမြို့နယ်နီၤ ခေါင်အီသဝီဖဲန့ၣ်ဒၣ်ဝဲနီၤ, ခေါင်အီသဝီဖဲန့ၣ်ဒၣ်ဝဲန့ၣ်နီၤ, တဲဝဲဒၣ်လၢနီၤ သဝီအမံၤမ့ၢ်ဒၣ်လတူဖဲန့ၣ် လါ November 8 သီအနံၤန့ၣ် ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်ဒွဲၣ်အူထီၣ်ဝဲဒၣ်ပှၤဟံးသ့ၣ်တဖၣ်နီၤ, ဒီးတုၤလၢခဲအံၤန့ၣ်နီၤ အဝဲသ့ၣ်န့ၣ်နီၤ ဟံးန့ၢ်ဝဲဒၣ်တၢ်လီၢ်တၢ်ကျဲနီၤ အိၣ်ဝဲဒၣ်လၢဖဲန့ၣ်ဒ်လီၤနီၤ, ဒီးတဲဝဲဒၣ်နီၤ လီၤဂာ်လၢဟံၣ်အဖျၢၣ် 30 ဃၣ်ဃၣ်ညါနီၤ, လီၤတံၢ်လီၤဆဲးဟီဒ်န့ၣ်နီၤ တၢ်တဒိးန့ၢ်ဘၣ်ဒံးဝဲဒၣ်တၢ်ကစီၣ်လီၤတံၢ်လီၤဆဲးဘၣ်နီၤ, ဒီးလၢသဝီဖဲန့ၣ်သ့ၣ်တဖၣ်န့ၣ် ပယီၤသုးဒၣ်ဝဲနုာ်လီၤဟံးန့ၢ်ဝဲဒၣ်တၢ်လီၢ်နီၤ, ဟံးန့ၢ်နီၤ ကအိၣ်ဝဲဒၣ်အဝဲန့ၣ် 30 သဝီတဖျၢၣ်န့ၣ်နီၤ ဒွဲၣ်အူထီၣ်ဝဲဒၣ်ဒီတဖျၢၣ်ညါနီၤ, ဒွဲၣ်အူထီၣ်ဝဲဒၣ်ဒီတဖျၢၣ်ညါ ဒီးဟံၣ်သ့ၣ်တဖၣ်လၢမ့ၣ်အူတအီၣ်သ့ၣ်န့ၣ် အဝဲသ့ၣ်နုာ်လီၤမၤဟးဂီၤစ့ၢ်ကီးဝဲဒၣ်လီၤနီၤ. လၢအပူၤကွံာ်လါ November 2 သီ စးထီၣ်လၢ 2 သီတုၤလၢ 9 သီနံၣ် 8 သီဖဲန့ၣ်နီၤ တၢ်ဒုးကဲထီၣ်ဝဲဒၣ် ဆက်တိုက် နီၤ လၢကရံၣ်နံၣ်ဒီးယိၤဒိၣ်ကီၢ်ဆၢဖဲန့ၣ်ဒၣ်ဝဲန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ မၤဟးဂီၤဝဲဒၣ်ပှၤဒူသဝီနီၤ, ဒူသဝီဖဲန့ၣ် ပှၤ 14 ဖျၢၣ်ဒၣ်ဝဲနီၤ ပှၤလီၢ်ကဝီၤသ့ၣ်န့ၣ်နီၤ ဘၣ်ဃ့ၢ်မှံဟးဖျိးတုၤလၢခဲအံၤန့ၣ် က့ၤလၢအလီၢ်အကျဲတန့ၢ်ဒံးဘၣ်နီၤ. ဒီးလၢလါ November 9 သီဒၣ်လဲာ်နီၤ ပယီၤသုးန့ၣ်နီၤ ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်လၢအဝဲန့ၣ်သဝီပူၤန့ၣ်နီၤ Catholic ကၠိဘါယွၤသရိာ်ဟးဂီၤစ့ၢ်ကီးဝဲဒၣ်တဖျၢၣ်န့ၣ်လီၤနီၤ. အဝဲအံၤန့ၣ်မ့ၢ်ဝဲဒၣ်လၢနီၤ ကီၢ်ပယီၤပူၤနီၤ တၢ်အိၣ်သးခဲအံၤနီၤ ဒီးကပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် video တစဲးဖိလၢအမ့ၢ်ဝဲဒၣ်နီၤ အဝဲန့ၣ်ကရံၣ်နံၣ်နီၤ ကရံၣ်နံၣ်ပကတဲတၢ်လဲၣ်သုးနီၤ အဝဲအံၤန့ၣ်ကဲ PDF နီၤ ကရံၣ်နံၣ် PDF နီၤ ကရံၣ်နံၣ်န့ၣ် အိၣ်ဝဲဒၣ်လၢ ခဲအံၤန့ၣ် သးစၢ်လၢအစိာ်ထီၣ်တၢ်စုကဝဲၤလၢအကိးဝဲဒၣ်လၢနီၤ KPDF နီၤ မ့ၢ်ဝံၤန့ၣ် ကရံၣ်နံၣ်သုးမုၢ်အိၣ်ဒီးဝဲလီၤဆီဒံးနီၤ. လၢကရံၣ်နံၣ်တဖၣ်န့ၣ်နီၤ အဝဲသ့ၣ် PDF န့ၣ် အိၣ်ဝဲဒၣ်အါမးနီၤ, PDF အိၣ်အါမးဒီး အဝဲသ့ၣ် training ခဲအံၤန့ၣ် အိၣ်ဒံးဝဲဒၣ်ဒီဒူၣ်နီၤ. မ့မ့ၢ်ဒၣ်လၢကညီကီၢ်စဲၣ်ကပၤန့ၣ်နီၤ PDF ကအိၣ်ဝဲဒၣ်ဆံးအါလဲၣ်တသ့ၣ်ညါဘၣ်နီၤ. ဘၣ်မနုၤဃိလဲၣ် ပှၤကညီသူၣ်ဘီၣ်သးစၢ်လၢအအိၣ်ဝဲဒၣ်လၢထံတၢ်စွ့မ့ၢ်ဂ့ၤ လၢကညီကီၢ်စဲၣ်သ့ၣ်တဖၣ်မ့ၢ်ဂ့ၤနီၤ ယတၢ်နၢ်ပၢၢ်မ့ၢ်တကမၣ်န့ၣ် လၢအဝဲသ့ၣ်အဲၣ်ဒိးဖီၣ်ထီၣ်တၢ်စုကဝဲၤဒီး ဒုးထီဒါက့ၤဒၣ်ပယီၤသုးမီၤစိရိၤန့ၣ် ကအိၣ်စ့ၢ်ကီးလီၤမ့ၢ်နီၤ. အဃိသတးန့ၣ်နီၤ PDF သ့ၣ်တဖၣ်စ့ၢ်ကီးနီၤ ပပာ်ဆံးအီၤတန့ၢ်ဘၣ်နီၤ. အဝဲသ့ၣ်န့ၣ်နီၤ ကိးမုၢ်နံၤဒဲးန့ၣ်နီၤ ဒုးတၢ်ယၤတၢ်လီၤနီၤ. ဒီးအဝဲအံၤန့ၣ်မ့ၢ်စ့ၢ်ကီးဝဲဒၣ်လၢကရံၣ်နံၣ်တဖၣ်စ့ၢ်ကီးလီၤမ့ၢ်နီၤ. ယထံၣ်ဒၣ်လၢကရံၣ်နံၣ်တဖၣ်န့ၣ်နီၤ အဝဲသ့ၣ်တဖၣ်တၢ်ကစီၣ်န့ၣ် အိၣ်ဖျိဖျါဒိၣ်တစဲးမ့ၢ်နီၤ. မ့မ့ၢ်ဒၣ်လၢပဝဲလၢကီၢ်သူလ့ၤတဖၣ်အီၤဒ်န့ၣ်နီၤ အဝဲန့ၣ်ပှၤလၢ အပာ်ဖျါထီၣ်တၢ်ကစီၣ်လၢ ဒ်သိးအသ့ၣ်ညါသ့ၣ်ခီဝဲဒၣ်ပှၤလၢဟ့ၣ်အီၤတၢ်ကစီၣ်ဒ်န့ၣ်အီၤဒ်န့ၣ်အိၣ်နီၤ. နာ်က့သ့ၣ်မ့မ့ၢ်ဒၣ်လၢ page ပူၤလၢအပာ်ဖျါထီၣ်ဒံးအီၤဒ်န့ၣ် တအိၣ်အါဘၣ်လၢတၢ်ဂ့ၢ်အါမံၤအဖီခိၣ်လီၤမ့ၢ်နီၤ. ဘၣ်ဆၣ်ဒီးနီၤ တမံၤန့ၣ်နီၤ လၢကရံၣ်နံၣ်ကီၢ်စဲၣ်ဘၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ကစီၣ်အါဒီး ဒိးန့ၢ်ဘၣ်တၢ်ဆီၣ်ထွဲအါက့မ့ၢ်နီၤ. ဘၣ်မနုၤဃိလဲၣ် ပှၤကမျၢၢ်ထံၣ်ဝဲဒၣ်လၢတၢ်ဟူးတၢ်ဂဲၤသ့ၣ်မနုၤမတၤသ့ၣ်မ့ၢ်နီၤ. ဘၣ် စကားများနေကြလဲဟဲ့။ ခွေးပြေးပြီး ပြန်လာလားဟဲ့။ ခွေးတွေ အများကြီး ကျခဲ့လားဟဲ့။ ပေါင်းဘူးစစ်ကြောင်းပါ။ ခွေးတွေ အများကြီး ပစ်ချခဲ့တယ်။ တိတ်ချစ်ဖူ။ Okay နီၤ တၢ်ဘျုးဒိၣ်မး ဒီးခဲအံၤ အဝဲန့ၣ်ကမ့ၢ်ဝဲဒၣ် တၢ်ကစီၣ်လီၤဆီဒ်န့ၣ်နီၤ တဟါညါအံၤန့ၣ်နီၤ မ့ၢ်ဝဲဒၣ်ပှဲၤအံၤလီၤနီၤ. ဘၣ်မနုၤဃိလဲၣ် မ့ၢ်ဒၣ်လၢယဟဲက့ၤလၢဟံၣ်ဒီး ယတၢ်မၤဒီဒူၣ်နီၤ ဒီးသုကွၢ်လၢကဆ့ကၤဝဲ တၢ်ဂၢၢ်ဧါနီၤ လၢမုၢ်ဂီၤကၢၢ်တုၤလၢခဲအံၤန့ၣ် ယၤဒီးဆ့ကၤတဘ့ၣ်လၢမုၢ်ဂီၤကၢၢ် ယပျၢ်မ့ၢ်တပျၢ်မ့ၢ် တနီၣ်သးဘၣ်နာ်က့ ထးခိၣ်ဒ့ထူမးမးလီၤနီၤ. အဝဲန့ၣ် ပကလဲၤဝဲဒၣ်ဆူညါတခါန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ လၢအဝဲန့ၣ် မၤဒ်လဲၣ် ဖဲလၢပယီၤသုးနီၤ ပယီၤသုးတချုးဒ်လၢအဝဲန့ၣ် ပူထီၣ်လီထီၣ်တၢ်ဒံးဘၣ်န့ၣ်နီၤ ကီၢ်ပယီၤပူၤန့ၣ်နီၤ တၢ်အိၣ်သးတစဲးတမှဲၤဖိဘၣ်ဃးလၢ အောင်ဆန်းစုကြည် သ့ၣ်မတၤသ့ၣ်မ့ၢ်နီၤ. They are so cute. Yes, they are. Okay နီၤ ပကလဲၤဒၣ်ဆူညါခါ ဟ့ၣ်ဂံၢ်ဘါလၢ thumbs up ကွဲးလီၤဒီး comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်.